အဲၣ်ဒိးနဲၣ်ပၠးနၤတၢ်ဂီၤတခါနီၤ. ကျဲအိၣ်ခံဘိလီၤနီၤ. အဝဲန့ၣ်မ့ၢ်ကျဲတဘိလၢ ကျဲလၢမုၢ် နမ့ၢ်ဟ့ၣ်မုၣ်ကီၤလံၢ်အလီၢ်န့ၣ် နကအိၣ်ဘၣ်က့ၤအိၣ်ဘၣ်ဒီးမုၣ်ကီၤလံၢ်ဖဲမ့ၣ်အူဂီၤကၠီၣ်ကျါ HELL နီၤ. နမ့ၢ်ဘၣ်သးဟ့ၣ် နမ့ၢ်ထီဒါမုၣ်ကီၤလံၢ်အီၤ နကက့ၤအိၣ်ဘၣ်ဒီးကစၢ်ယ့ၣ်ၡူးခရံာ်တၢ်လီၢ်လၢ ကစၢ်ယ့ၣ်ၡူးခရံာ်ကတဲာ်ကတီၤပာ်လၢနလီၢ်ဖဲဖဲအံၤနီၤ, လၢနဂီၢ်ဖဲဖဲအံၤလီၤနီၤ. ကျဲခံဘိ နကဃုထၢဖဲလဲၣ်တဘိလဲၣ်နီၤ. နမ့ၢ်ဆၢအိၣ်ဒီးကစၢ်ယ့ၣ်ၡူးခရံာ်န့ၣ်နီၤ, အဝဲဒၣ် နကဘၣ်ထီဒါမုၣ်ကီၤလံၢ် ဖဲမုၣ်ကီၤလံၢ်တဲနၤန့ၣ် တဘၣ် yes ဘၣ်, တဘၣ်တဲလၢ no မုၣ်ကီၤလံၢ်ဟးထီၣ်ကွံာ်နီၤ. အဃိန့ၣ်န့ၣ် ယအဲၣ်ဒိးတဲနၤဖဲနီၤ, ဖဲန့ၣ်နီၤ ပကပာ်သူၣ်ပာ်သးနီၤ, လၢမုၣ်ကီၤလံၢ် လၢမ့ၣ်အူဂီၤကၠီၣ်န့ၣ် လၢရၤနိၣ်မ့ၣ်အူန့ၣ် ကစၢ်ယွၤတ့လီၤဝဲလၢမုၣ်ကီၤလံၢ်အဂီၢ်လီၤ. ခီဖျိလၢမုၣ်ကီၤလံၢ်တဒိကနၣ်အကလုၢ်ဘၣ်, လံၣ်န့ၢ်လီန့ၢ်ဖိမုၣ်ဖိခွါနီၤ. အဃိန့ၣ် နၤဒီးယၤပဝဲဒၣ်ပှၤစူၢ်က့ၤနာ်က့ၤတၢ်နီၤ, အဝဲဒၣ်ပှၤကိးဂၤဒဲးန့ၣ် ကစၢ်ယွၤအဖိလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအဖိတနီၤနီၤဒုဒီး ဒိကနၣ်မုၣ်ကီၤလံၢ်ကလုၢ်နီၤ. အဃိန့ၣ် ဒ်သိးပကထီဒါသကိးမုၣ်ကီၤလံၢ်န့ၣ်နီၤ, နၤဒီးယၤ ပကဘၣ်ထီဒါလၢကစၢ်ယ့ၣ်ၡူးခရံာ်အမံၤလီၤနီၤ.